ဂီၤလၢအဂ့ၤကိးဂၤဒဲးနီၤ, ဂီၤလၢအဂ့ၤ ပစံးဘျုးကစၢ်ယွၤတဂီၤညါအံၤန့ၣ်, ကစၢ်ယွၤထိၣ်ဟူးထိၣ်ဂဲၤယသးလၢယပှၤကလုာ်ပှၤကညီအကျါဒိၣ်မး, ယတတဲကစၢ်ယွၤကလုၢ်ကထါဘၣ် ယအိၣ်တသ့ဘၣ်, ယအဲၣ်ဒိးတဲကစၢ်ယွၤကလုၢ်ကထါ, အခဲအံၤန့ၣ် ယအိၣ်ဒီးပိာ်မုၣ်ကရၢလၢတီၤပျၢ်ဒ့, အဝဲအိၣ်လၢ phone တဖျၢၣ်အပူၤ, ဒီးန့ၣ် ယကတဲကစၢ်ယွၤကလုၢ်ကထါဘၣ်ဃးလၢတၢ်စံးထီၣ်ပတြၢၤကစၢ်ယွၤလၢကစၢ်ယွၤလိၣ်ဘၣ်ဝဲဒၣ်နီၤ. ကစၢ်ယွၤလိၣ်ဘၣ်ဝဲဒ်လဲၣ်န့ၣ် တဂီၤညါအံၤနီၤ ပကဘါထုကဖၣ်ဆိ, ဟါလ့လူယၤ, ပကဘံၣ်လီၤမဲာ်ဘါထုကဖၣ်ဆိ ပကဟ့ၣ်ဆၢကစၢ်ယွၤလၢ ပသး, ပကဟ့ၣ်ထီၣ်က့ၤ ပကလုၢ်ထီၣ်က့ၤပသးဆူကစၢ်ယွၤ, ကစၢ်ဧၢ ပစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢ သူၣ်တီသးရၤ ဒီးနမ့ၢ်ကစၢ်လၢမၤလၢပှဲၤတၢ်ခဲလၢာ်လၢပတၢ်အိၣ်မူပူၤ, ပၢ်ဧၢ ပစံးဘျုးနၤလၢပတၢ်အိၣ်မူပူၤ ဒီးပမၤပလဲၤခီဖျိပဝဲတၢ်အၢတၢ်သီတၢ်ကီတၢ်ခဲ, ပလူၤဖဲသးမၤဖဲသး ပမၤတၢ်လၢ တကြၢးတဘၣ်ဘၣ်သ့ၣ်တဖၣ် ဒီးပမၤဘၣ်ဒိဘၣ်နသးအါမးလီၤ. ပၢ်ဧၢ ဆၢကတီၢ်နၣ်ရံၣ်ဝဲ ပစံးဘျုးနၤလၢနမ့ၢ်ကစၢ်လၢဂုာ်ဆူၣ်န့ၢ်က့ၤပှၤလၢ ဒုၣ်ဒါမုၣ်ကီၤလံၢ်ပူၤ, ဒီးနမ့ၢ်ကစၢ်လၢဂုာ်ဆူၣ်န့ၢ်က့ၤပှၤလၢ တၢ်အၢတၢ်သီပူၤ ဒီးနမ့ၢ်ကစၢ်လၢ သ့ၣ်နီၣ်ပှၤလၢတၢ်ထုကဖၣ်ထီဘိ, နမ့ၢ်အိၣ်လၢလီၢ်ပစိာ်ဘၣ်ဆၣ်သနာ်က့န့ၣ် ဖိသခီယ့ၣ်ၡူးခရံာ်သးဘိန့ၣ် ဘါထုကဖၣ်တၢ်ပဂီၢ်ထီဘိ, ဒီးနဆှၢလီၤန့ၢ်ပှၤပှၤလၢမၤစၢၤပှၤတၢ်တဂၤ မ့ၢ်ဝဲယွၤအသးစီဆှံလၢအိၣ်လၢကစၢ်ယ့ၣ်ၡူးခရံာ်ပူၤ, လၢပဝံၤ 2000 ပူၤန့ၣ် ဆၢကတီၢ်နၣ်ရံၣ်ဝဲအိၣ်ဒီးပှၤ, ဒီးအိၣ်ဆိးလၢပကျါ, ဒီးအိၣ်ဆိးလၢပပူၤ, ဒီးလၢပှဲၤလၢပ body လၢပှဲၤလၢပက့ၢ်ပဂီၤ, ပၢ်ဧၢ ပစံးဘျုးနၤဒိၣ်မးလီၤ. မ့ၢ်လၢယွၤအသးစီဆှံအဃိသတးဒီး ပဝဲသ့ၣ်တဖၣ်ပထံၣ်လိာ်သး, မ့ၢ်လၢနဘျုးနဖှိၣ်အဃိသတးဒီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤ, မ့ၢ်လၢနလုၢ်အီၣ်လုၢ်အီပှၤ, မ့ၢ်လၢနသိၣ်က့ၤသီက့ၤပှၤအဃိသတးဒီး ပတုာ်ထီၣ်ဘၣ်က့ၤလၢဆၢကတီၢ်နၣ်ရံၣ်ဝဲ ပၢ်ဧၢ ပစံးဘျုးနၤဒိၣ်မးလီၤ. ဆၢကတီၢ်နၣ်ရံၣ် ပကွဲမုာ်ဝဲယွၤအသးစီဆှံလၢကဟဲအိၣ်ဒီးပှၤ, ဆၢကတီၢ်နၣ်ရံၣ် ပကွဲမုာ်ဝဲယွၤအကလုၢ်ကထါလၢကဟဲမၤပှဲၤတၢ်လၢပလိၣ်ဘၣ်သ့ၣ်တဖၣ်ခဲလၢာ်, ပၢ်ဧၢ ပလိၣ်ဘၣ်နၤ, မ့မ့ၢ်ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်န့ၣ်တဖၣ်ခဲလၢာ်လၢသုလီၤ. ပပာ်တ့ၢ်တၢ်ကိးမံၤဒဲး ဆၢကတီၢ်နၣ်ရံၣ် ပကဟံးတၢ်ဆၢကတီၢ်ဒီးနၤ, ပလိၣ်ဘၣ်လၢနကဟဲအိၣ်ဆိးလၢပကျါ, ပလိၣ်ဘၣ်လၢနကတိၤသုတၢ်ဒီးပှၤ, ယွၤ နကလုၢ်ကထါလၢကသီၣ်ထီၣ်ကိးဖျၢၣ်ဒဲး မ်ကမ့ၢ်တၢ်ဟဲလၢနၤ, ဒီးတၢ်လၢနအဲၣ်ဒိးတဲ, တၢ်လၢနအဲၣ်ဒိးတဲဒီးနပှၤကလုာ်ပှၤကညီ, တၢ်လၢနအဲၣ်ဒိးတဲဒီးနဖိမုၣ်ဖိခွါ, နကလုၢ်ကထါသ့ၣ်တဖၣ် မ်နတဲခီဖျိလၢယထးခိၣ်န့ၣ်တက့ၢ်. ပၢ်ဧၢ ယအးလီၤယနီၢ်ခိ ယအးလီၤတၢ်ဆၢကတီၢ်အံၤ လၢနစုပူၤ မုၣ်ကီၤလံၢ်ဒုၣ်ဒါလၢကဟဲမၤတံာ်တာ်ပှၤလၢ ဆၢကတီၢ်လၢပကနၣ်နကလုၢ်ကထါမ့ၢ်ဂ့ၤ, ဆၢကတီၢ်လၢပရ့လိာ်သးဒီးနၤမ့ၢ်ဂ့ၤ, လၢကဟဲမၤတံာ်တာ်ပှၤလၢပဖိဝၤဘၢၣ်စၢၤ လၢပဖိပလံၤဘၢၣ်စၢၤ လၢပဆၣ်ဖိကီၢ်ဖိ ပတၢ်ဘုၣ်တၢ်ဘှီးသ့ၣ်တဖၣ်ခဲလၢာ်အဘၢၣ်စၢၤ လၢကစၢ်ယ့ၣ်ၡူးခရံာ် ပကတိၤထီဒါဒီးပတဟ့ၣ်ခွဲးလၢမၤတံာ်တာ်ပှၤဘၣ်, လၢကစၢ်ယ့ၣ်ၡူးခရံာ် ပတဟ့ၣ်ခွဲး ပကတိၤထီဒါ ပတဟ့ၣ်ခွဲးလၢကမၤတံာ်တာ်ပဖိပလံၤပဖိဝၤဘၣ် လၢကစၢ်ယ့ၣ်ၡူးခရံာ်မ့ၢ်န့ၣ် ယွၤသးစီဆှံ မ့ၣ်အူကကျၢၢ်ဘၢပဝဲသ့ၣ်တဖၣ်လၢသးစီဆှံမ့ၣ်အူ, မူခိၣ်ကလူးသူၣ်ဒဲးဝးကဝးတရံးဝဲသ့ၣ်တဖၣ်ခဲလၢာ်ကစ့, ယွၤအတၢ်ဒီသဒၢကလီၤလၢအဝဲသ့ၣ်တဖၣ်လိၤကိးဂၤဂၤဒဲး ထူထူတီတီန့ၣ်တက့ၢ်. ပၢ် ပဟ့ၣ်လၤဟ့ၣ်ကပီၤနၤလၢပစံးဘျုးနၤလီၤ, ပကွဲမုာ်နၤလီၤ, ဟါလ့လူယၤ, စံးဘျုးနၤ စံးထီၣ်ပတြၢၤနၤ, ဃ့နၤလၢခရံာ်ပၢ်သးဘိလီၤမူခိၣ်, အၤမ့ၣ်, ဟါလ့လူယၤ. စံးဘျုးကစၢ်ယွၤ တဂီၤညါအံၤ အဲၣ်ဒိးတဲဘၣ်ဃးတၢ်သးဝံၣ်စံးထီၣ်ပတြၢၤကစၢ်ယွၤအဂ့ၢ်နီၤ. တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ပအိၣ်မူလၢဟီၣ်ခိၣ်ချၢ ကစၢ်ယွၤတ့လီၤပှၤလၢပကသးဝံၣ်စံးထီၣ်ပတြၢၤကစၢ်ယွၤလီၤ. ပသးဝံၣ်စံးထီၣ်ပတြၢၤကစၢ်ယွၤလီၤ. လံာ်စီဆှံတဲဝဲဒၣ် တၢ်ကတိၤလၢပျ့ၤကျိာ်မ့ၢ်ဂ့ၤ, 1 ကရံၣ်သူး ဆၢဒိၣ် 13, 1 ကရံၣ်သူး ဆၢဒိၣ် 13 ဆၢဖိ 1 တုၤလၢ 13 န့ၣ် နဖးကွၢ်န့ၣ် ဘၣ်ဃးတၢ်ကတိၤလၢပျ့ၤကျိာ်မ့ၢ်ဂ့ၤ တၢ်ခဲလၢာ်ခဲဆ့န့ၣ် တၢ်လၢအလီၤမၢ်တသ့ဘၣ် မ့ၢ်ဝဲတၢ်အဲၣ်တၢ်ကွံ ကစၢ်ယွၤတၢ်အဲၣ် ဒီးတၢ်စံးထီၣ်ပတြၢၤန့ၣ် အလီၤမၢ်တသ့စ့ၢ်ကီးဘၣ်. လၢမူခိၣ်ဘီမုၢ်န့ၣ် မနုၤအိၣ်လဲၣ်, လၢမူခိၣ်ဘီမုၢ်န့ၣ် ပှၤသးဝံၣ်စံးထီၣ်ပတြၢၤကစၢ်ယွၤ ကိးနံၤဒဲး 24 နၣ်ရံၣ်လီၤ. บริสุทธิ์ บริสุทธิ์ စီဆှံ စီဆှံ ဟါလ့လူယၤ ဟါလ့လူယၤ အိၣ်တၢ်ကတိၤတဖၣ်န့ၣ်လီၤ. အဃိန့ၣ် မူခိၣ်ကလူးန့ၣ် သးဝံၣ်စံးထီၣ်ပတြၢၤကစၢ်ယွၤထီဘိလီၤ. မ့ၢ်ဒၣ်န့ၣ် ပတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် ကစၢ်ယွၤတ့လီၤပှၤလၢပကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတဘျီတခီၣ်န့ၣ် ပသးဝံၣ်စံးထီၣ်ပတြၢၤမုၣ်ကီၤလံၢ်, တဘျီတခီၣ်န့ၣ် ပဟးသးဝံၣ်စံးထီၣ်ပတြၢၤတၢ်ဂုၤတၢ်ဂၤ, ပဟးမတြၢၤတၢ်ဂုၤတၢ်ဂၤ, ပမတြၢၤကစၢ်ယွၤန့ၣ် အိၣ်လၢစှၤလီၤ. တဂီၤညါအံၤ ဒ်ကစၢ်ယွၤထီၣ်ဘၣ်ယသး, ဒ်ကစၢ်ယွၤတဲယၤလၢယကဘၣ်တဲတၢ်ဂ့ၢ်ဝဲန့ၣ် ယကတဲတၢ်ဂ့ၢ်ဝဲလီၤနီၤ. တၢ်လၢတၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်ဝဲတၢ်လုၢ်ထီၣ်ပတၢ်အိၣ်မူဆူကစၢ်ယွၤအအိၣ်. တၢ်စံးထီၣ်ပတြၢၤကစၢ်ယွၤန့ၣ် မ့ၢ်ဝဲတၢ်လုၢ်ထီၣ်ပတၢ်အိၣ်မူဆူကစၢ်ယွၤအအိၣ်. ပကလုၢ်ထီၣ်တၢ်အိၣ်မူဆူကစၢ်ယွၤအအိၣ်န့ၣ် ပကဘၣ်လုၢ်ထီၣ်မနုၤလီၤ. ပကဘၣ်လုၢ်ခါအံၤဒီးအဘဲလ် အဝဲ လုၢ်ထီၣ်တၢ်န့ၣ် ခါအံၤ စီၤကၤယံၤဒီးစီၤယံၤဘဲလး, စီၤကၤယံၤဒီးစီၤယံၤဘဲလး အလုၢ်ထီၣ်တၢ်ဆူကစၢ်ယွၤအအိၣ်န့ၣ် အဝဲလုၢ်ထီၣ်ဝဲ, အဝဲတဂၤန့ၣ် လုၢ်ထီၣ်လၢသိဖိ, အဝဲတဂၤန့ၣ် လုၢ်ထီၣ်လၢတၢ်သူၣ်တၢ်သး. အဃိန့ၣ် ကစၢ်ယွၤဖီဖြၣ်ထါဝဲဒၣ်လၢခါ အဘဲလ်အတၢ်လုၢ်ထီၣ်နီၤ. အဃိသတးန့ၣ် ပဘၣ်ကွၢ်တၢ်တလိၣ်န့ၣ် ကစၢ်ယွၤလိၣ်ဘၣ်တၢ်လုၢ် ပလုၢ်တၢ်လၢအဂ့ၤကတၢၢ်နီၤ. ပကလုၢ်ထီၣ်မနုၤလၢအဂ့ၤကတၢၢ်လီၤ. ပကလုၢ်ထီၣ်လၢပတၢ်အိၣ်မူ, ပလုၢ်ထီၣ်လၢပတၢ်အိၣ်မူ လၢပလုၢ်လၢ်သဲးကဲပဝး လၢတၢ်စံးတၢ်ကတိၤ ပတၢ်ဖံးတၢ်မၤခဲလၢာ်ခဲဆ့န့ၣ် အမ့ၢ်တၢ်လုၢ်ထီၣ်သးလၢဆူကစၢ်ယွၤအအိၣ်. တၢ်သးဝံၣ်စံးထီၣ်ပတြၢၤကစၢ်ယွၤ, တၢ်စံးထီၣ်ပတြၢၤကစၢ်ယွၤန့ၣ် အိၣ်တဘျုးကလုာ်ညါ. တၢန့ၣ် ယကတဲတၢန့ၣ် သးဝံၣ်စံးထီၣ်ပတြၢၤကစၢ်ယွၤလၢပထးခိၣ်, ပဂဲၤကလံၣ်ဘၣ်ကဝ့ၤလၢပလဲၤ สามัคคีธรรม လၢပလဲၤ group မ့ၢ်ဂ့ၤ ပလဲၤဘါယွၤမ့ၢ်ဂ့ၤ တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် လံာ်စီဆှံ မးသဲ လံာ်စီဆှံယိၤဟၣ်ဆၢဒိၣ် 4 ဆၢဖိ 23, 24 န့ၣ် ယွၤမ့ၢ်သူၣ်မ့ၢ်သးဒီး ပှၤလၢဘူၣ်ထီၣ်ဘါထီၣ်တဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသး ဒီးတၢ်မ့ၢ်တၢ်တီ, တၢ်မ့ၢ်တၢ်တီလၢသူၣ်လၢသး, ပသးန့ၣ်ကဘၣ်ဟ့ၣ်ထီၣ်ဆူကစၢ်ယွၤ, ဖဲပသးဝံၣ်စံးထီၣ်ပတြၢၤကစၢ်ယွၤတဘျီလၢ်လၢ်ခါန့ၣ် ပာ်တ့ၢ်ကွံာ်တၢ်ခဲလၢာ် ဒီးတဲတၢ်ဒီးကစၢ်ယွၤ, ဖဲပသးဝံၣ်စံးထီၣ်ပတြၢၤကစၢ်ယွၤတဘျီလၢ်လၢ်န့ၣ် ဟ့ၣ်ထီၣ်တၢ်လၢအဂ့ၤကတၢၢ်လၢပတၢ်အိၣ်မူပူၤ, ဟ့ၣ်ထီၣ်တၢ်လၢအဂ့ၤကတၢၢ် ကစၢ်ယွၤန့ၣ် မ့ၢ်ကစၢ်လၢအထံၣ်တၢ်သံကွၢ်တၢ်ဖျါခဲလၢာ်လီၤ. ထံၣ်ပသ့ၣ်ညါပတၢ်သရၣ်ကမၣ်ခဲလၢာ်လီၤ. ထံၣ်ဝဲခဲလၢာ်လီၤ. ပမၤကမၣ်တၢ် ပမၤတၢ်ဂ့ၤ ပမၤတၢ်တဂ့ၤ ကစၢ်ယွၤထံၣ်ခဲလၢာ်လီၤ. အဃိန့ၣ် ကစၢ်ယွၤတဲဒၣ်လၢအဲၣ်ဒိးလိၣ်ဘၣ်လၢပှၤကညီလၢကလဲၤလၢကစၢ်ယွၤအအိၣ် ဒ်သိးသုတဒိးမဲာ်ဒိးတဂ့ၤ, သုတကးမဲာ်ကးတဂ့ၤ, လဲၤထီၣ်ဆူကစၢ်ယွၤအအိၣ်. ပလဲၤလၢကစၢ်ယွၤန့ၣ် ကစၢ်ယွၤဧၢ, ယမၤကမၣ်နၤ, ယတဲအီၣ်ဒံးပှၤဂ့ၢ်ပှၤကျိၤဒံး, ယကန့ၣ်ကန့ၣ်ဒံး ယဆိကမိၣ်ပှၤကညီတကဆှီ ယသးတကဆှီဘၣ်, တဲလိၤလိၤ တဲကစၢ်ယွၤန့ၣ် တဲအီၤလိၤလိၤန့ၣ်, ကစၢ်ယွၤဧၢ ယမၤကမၣ်ဒံးတၢ်ကဲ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 န့ၣ် ဟဲဃီၤလံာ်စီဆှံတဲဒၣ် ဟဲဃီၤကစၢ်ယွၤ, ဟဲဃီၤလၢကစၢ်ယွၤအအိၣ်ဒ်သိးဖိသၣ်အသိး တဲဝဲဒၣ်. ပဘၣ်ဟဲဃီၤကစၢ်ယွၤအအိၣ်ဒ်သိးဖိသၣ်အသိး လဲၤဟဲဃီၤဒ်ဖိသၣ်အသိးဒီးတီၤကလိတကျိၤ တဲကစၢ်ယွၤ, ယမၤကမၣ်ဘၣ်နတၢ်ဝဲန့ၣ် တန့ၣ်တန့ၣ် တနံၤညါအံၤ ယသးအ့န့ၢ်တၢ်ဒီးယဖိပှဲၤန့ၣ် ယသးပှၢ်တၢ်ဒီးယဝၤ, ယဆိၣ်ဘၣ်ယဝၤလၢယတၢ်ဆိကမိၣ်ပူၤ ယဆိၣ်ဘၣ်ပှၤတဂၤန့ၣ် ယဆိကမိၣ်ကမၣ်ဘၣ်ပှၤတဂၤတဂၤန့ၣ် ယမၤကမၣ်ဘၣ်အီၤ ကန့ၣ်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  ယမၤဘၣ်ကမၣ် လၢအကျးဒိၣ်ကတၢၢ်န့ၣ် နမၤပှၤကညီတကးဘၣ်, နမၤကမၣ်ဘၣ်ကစၢ်ယွၤကိးနံၤဒဲးလီၤ. အဃိန့ၣ် ကိးနံၤဒဲးန့ၣ် ပမၤတၢ်ကမၣ်လီၤ. အဃိန့ၣ် ပဘၣ်ဃ့ကညး ပီၢ်ယၢ်လီၤက့ၤသး, ပီၢ်ယၢ်လီၤသးလၢသူၣ်လၢသးနီၢ်နီၢ် တဲဘၣ်ကစၢ်ယွၤ တဲလီၤကျဲၤလီၤပတၢ်ရူးတၢ်မၣ်သ့ၣ်တဖၣ်ခဲလၢာ်ခဲဆ့. 1 ယိၤဟၣ်ဆၢဒိၣ် 1 ဆၢဖိ 9 တဲဒၣ် တုၤမ့ၢ်လၢပတဲလီၤတၢ်ရူးတၢ်ကမၣ်ခဲလၢာ်ခဲဆ့န့ၣ် ကစၢ်ယွၤန့ၣ်တဟံးပတၢ်ရူးတၢ်ကမၣ်လၢၤဘၣ်. ကစၢ်ယွၤန့ၣ် declare န့ၢ်ပှၤခဲလၢာ် ပမၤတၢ်ကဘၣ်. နတၢ်ဒဲးဘးမ့ၢ်အိၣ်ဂီၤအိၣ်လၢန့ၣ်က့န့ၣ် လၢယၡါယၤအပူၤန့ၣ် နတၢ်ဒဲးဘးမ့ၢ်အိၣ်ဂီၤအိၣ်လၢန့ၣ် ကစၢ်ယွၤကသ့စီနၤ ဝၤန့ၢ်ဒံးမူခိၣ်ဖီ, ဝၤန့ၢ်ဒံးမူခိၣ်ဖီ. စံးထီၣ်ပတြၢၤယုၢ် 22 ဆၢဖိ 3 ကစၢ်ယွၤန့ၣ် အအိၣ်ဝဲလၢတၢ်စံးထီၣ်ပတြၢၤအဖီခိၣ် တဲဝဲဒၣ်. ယမ့ၢ်ဖးလၢယိၤန့ၣ် တဲဝဲဒၣ် พระองค์ทรงเป็นองค์บริสุทธิ์ อยู่ผู้ประทับเหนือคำสรรเสริญของอิสราเอล ကစၢ်ယွၤန့ၣ် မ့ၢ်ကစၢ်ယွၤလၢအအိၣ်ဒီး အိၣ်လၢတၢ်စံးထီၣ်ပတြၢၤအဖီခိၣ်. အဃိန့ၣ် ပပၢ်ကစၢ်ယွၤအိၣ်လၢမူခိၣ်န့ၣ် အဝဲ မူခိၣ်ကလူးသ့ၣ်တဖၣ်မ့ၢ်ဂ့ၤ, ပှၤဂီၢ်မုၢ်သ့ၣ်တဖၣ်န့ၣ်ဂ့ၤ စံးထီၣ်ပတြၢၤထီဘိလီၤ. အဃိသတးန့ၣ် ပမ့ၢ်သးဝံၣ်ထီၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်န့ၣ်ဒၣ် สวรรค์จะเคลื่อนลงมา မူခိၣ်လၢမူခိၣ်ဘီမုၢ်န့ၣ် ကဟဲဆီလီၤသးလၢဟီၣ်ခိၣ်ချၢ, ကဟဲဆီလီၤသးလၢဟီၣ်ခိၣ်ချၢ, မ့ၢ်တုၤလၢကစၢ်ယွၤဟဲဆီလီၤသးလၢဟီၣ်ခိၣ်ချၢဘၣ်န့ၣ် ယွၤအလီၢ်ပစိာ် ဟဲအိၣ်လၢပဟီၣ်ခိၣ်ချၢ လၢပတၢ်အိၣ်မူပူၤမ့ၢ်ဂ့ၤ လၢပဟံၣ်ပူၤမ့ၢ်ဂ့ၤ လၢပသရိာ်မ့ၢ်ဂ့ၤ လၢပဒူသဝီမ့ၢ်ဂ့ၤန့ၣ် ကစၢ်ယွၤဟဲလီၤဘၣ်န့ၣ် ကစၢ်ယွၤကဆီတလဲတၢ်လၢတဂ့ၤဘၣ်သ့ၣ်တဖၣ်ခဲလၢာ်ခဲဆ့လီၤ. တၢ်လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးတၢ်မ့ၢ်တၢ်တီန့ၣ် မ့ၢ်ဝဲတၢ်ထုးလီၤဝဲကစၢ်ယွၤအလီၢ်ပစိာ်. တၢ်သးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီန့ၣ် မ့ၢ်ဝဲတၢ်တ့ထီၣ်န့ၢ်ဝဲကစၢ်ယွၤ တၢ်တ့ထီၣ်န့ၢ်ဝဲကစီၤပၤအခးဆ့ၣ်နီၤလီၢ်. တုၤလၢကစီၤပၤတဂၤအခးဆ့ၣ်နီၤလီၢ်အိၣ်န့ၣ် အဟဲလီၤ ကစီၤပၤဟဲလီၤလီၤ. တုၤလၢကစၢ်ယွၤန့ၣ် ကစီၤပၤန့ၣ် တၢ်လၢကစီၤပၤန့ၣ် အကဲဝဲ အကဲကစီၤပၤ, ကစီၤပၤန့ၣ် အတဆၢထၢၣ်စံၣ်ညီၣ်တၢ်ဘၣ်. ကစီၤပၤန့ၣ် ဆ့ၣ်နီၤလၢလီၢ်ပစိာ်ကနး ထဲလီၤသးကနးဘျီန့ၣ် အစံၣ်ညီၣ်တၢ်လီၤနီၤ. အဃိသတးန့ၣ် ပကသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်, တၢ်လၢတၢ်သးဝံၣ်စံးထီၣ်ပတြၢၤကစၢ်ယွၤလၢ တမ့ၢ်လၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ဘၣ်န့ၣ် လၢကစၢ်ယ့ၣ်ၡူးခရံာ်တဲဝဲပှၤဖၤရံၤၡဲ စၤဒူၤကဲဒၣ် တၢ်သးခိၣ်ဖိဝါသး ဘၣ်မနုၤလဲၣ် သ့ၣ်ညါကစၢ်ယွၤ သ့ၣ်ညါဝဲလၢကၠီ မၤဝဲဒၣ်ဒ်သိးအလုၢ်အလၢ်အသိး မၤဝံၤတၢ်အမံၤန့ၣ် ကစၢ်ယွၤတဘၣ်သူၣ်ဘၣ်သးဝဲတၢ်ဝဲန့ၣ်နီၤ. ကစၢ်ယွၤတဘၣ်သူၣ်ဘၣ်သးတၢ်ဝဲန့ၣ်ဘၣ်. လၢလံာ်စီဆှံ ဟိၤၡ့ယၤ အဆၢဒိၣ် 4 ဆၢဖိ 6 န့ၣ်တဲဒၣ်, ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အဘၣ်တၢ်မၤအၢမၤနး အဘၣ်တၢ်လီၤစှၤလီၤစှၤလၢတၢ်စံးထီၣ်ပတြၢၤအဃိ, န့ၣ်ယတဲလၢပှၤကညီကျိာ်တဘၣ် เพราะတနံၤညါ ယတဟဲကၠီၤဘၣ်ယလံာ်စီဆှံပှၤကညီဘၣ်, ယအိၣ်လၢယတၢ်မၤလီၢ်လီၤခဲန့ၣ် ယကဖးလၢယိၤကျိာ်သဒၣ်, ประชากรของเราถูกทำลายเพราะขาดความรู้ ขาดความรู้เรื่องใด ขาดความรู้ အဝဲ ขาดความรู้เรื่องการนมัสการพระเจ้าอย่างที่แท้จริง เพราะฉะนั้น န့ၣ် တဂီၤညါအံၤ ယအဲၣ်ဒိးတဲဝဲဒၣ်တၢ်ဂ့ၢ်ဝဲလီၤ. ပကဘၣ်သးဝံၣ်စံးထီၣ်ပတြၢၤ ပကစၢ်ယွၤန့ၣ်မ့ၢ်မတဂၤလဲၣ်. ပကစၢ်ယွၤန့ၣ်မ့ၢ်မတဂၤလဲၣ်. ပကစၢ်ယွၤန့ၣ် ကဲကစၢ်ယွၤတၢ်ထံတၢ်တီကစၢ် ကဲကစၢ်ယွၤလၢသ့တၢ်လၢာ် គឺသ့ၣ်ညါတၢ်ကိးမံၤဒဲးလီၤ. ပကစၢ်ယွၤန့ၣ် အမၤတၢ်သ့ကိးမံၤဒဲးလီၤ. တ့လီၤပှၤဟီၣ်ခိၣ်ဖိ တ့လီၤတၢ်မနုၤမတၤမနုၤတၢ် ပတဲဒိပလဲၤလၢကစီၤပၤအအိၣ်န့ၣ် ပလဲၤဆၢထၢၣ်န့ၣ် ပှၤတီသံပှၤလဲၣ်. နီၢ်ဃိန့ၣ် ပမ့ၢ်လဲၤဃီၤလၢကစၢ်ယွၤအအိၣ်န့ၣ် ပဘၣ်လဲၤဃီၤလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ် ပလဲၤဃီၤဒီးဘၣ်တီလီၤဒွံကျိာ် ပဆီလီၤသးလၢကစၢ်ယွၤမဲာ်ညါ တဲလီၤကျဲၤလီၤပတၢ်ရူးတၢ်မၤသ့ၣ်တဖၣ်ခဲလၢာ်စ့ၢ် လီၤလီၤလၢကစၢ်ယွၤလဲၤဃီၤဒ်သိးဖိသၣ်အသိးန့ၣ် ကစၢ်ယွၤန့ၣ်အသးကညီၤပှၤ ကစၢ်ယွၤန့ၣ်အဆိၣ်ဂ့ၤပှၤ ကစၢ်ယွၤန့ၣ်အဲၣ်ဒိးဆိၣ်ဂ့ၤပှၤလံ အဲၣ်ဒိးဆိၣ်ဂ့ၤပဟံၣ်ဖိဃီဖိလံ တုၤမ့ၢ်လၢတၢ်ဟံၣ်တဖျၢၣ်မ့ၢ်ဂ့ၤ, ဒူသဝီတဖျၢၣ်မ့ၢ်ဂ့ၤ, သရိာ်တဖျၢၣ်မ့ၢ်ဂ့ၤ, ပှၤလၢသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီမ့ၢ်အိၣ် ပှၤသ့ၣ်တဖၣ်န့ၣ် အလုၢ်ထီၣ်အသးလၢကစၢ်ယွၤမ့ၢ်အိၣ်န့ၣ် ကစၢ်ယွၤန့ၣ်ဟဲလီၤအိၣ်ဆူၣ်ဖဲန့ၣ်လီၤ. တုၤမ့ၢ်လၢကစီၤပၤကစၢ်ယွၤတဂၤဟဲလီၤအိၣ်ဆူၣ်လၢပကျါန့ၣ် တၢ်လၢတဘၣ်ဝဲခဲလၢာ်န့ၣ် ကစၢ်ယွၤကစံၣ်ညီၣ်န့ၢ်ပှၤ. ပတဘၣ်လိၣ်စံၣ်ညီၣ် ပတဘၣ်လိၣ်မၤတၢ်နီတမံၤဘၣ်, ကစၢ်ယွၤကဟဲဒုးန့ၢ်တၢ်လၢပလီၢ်, ကစၢ်ယွၤကဟဲတဲန့ၢ်ပှၤလီၤ. ကစၢ်ယွၤပဘါထုကဖၣ်ကစၢ် ဝဲဒၣ်န့ၣ် ပထးန့ၣ် ပထးခိၣ်န့ၣ်အိၣ်ဒၣ်စိကမီၤ, ပကိးလီၤမနုၤလဲၣ် ပတဲမနုၤလဲၣ်, ပဘါထုကဖၣ်မနုၤဂ့ၤလဲၣ် ပတဲမနုၤလဲၣ်, ကစၢ်ယွၤန့ၣ်ကစံးဆၢန့ၢ်ပှၤလီၤ. လၢကစၢ်ယ့ၣ်ၡူးခရံာ်မံၤန့ၣ် ယကတိၤထီဒါဝဲသးကလးအၢလၢမၤတံာ်တာ်ယဖိဒိၣ်ယဝၤ, လၢကစၢ်ယ့ၣ်ၡူးခရံာ်မံၤန့ၣ် ယကိးလီၤဝဲတၢ်မူကမူထီၣ်လၢအပူၤ, အ့းစက့ယၤ အဆၢဒိၣ် 37 လၢ ကစၢ်ယွၤမၢဝဲစီၤအ့းစက့ယၤလဲၤလၢကစၢၢ်ကလိကျါဒီးတဲတၢ်မူလၢတၢ်မူကမူထီၣ်လၢတၢ်ဃံသ့ၣ်တဖၣ်န့ၣ်ကျါ, လၢကစၢ်ယ့ၣ်ၡူးခရံာ်မံၤန့ၣ် ယဖိလၢအဟးဖျိးလၢအီသံးအီၣ်မ့ၤ လၢကစၢ်ယ့ၣ်ၡူးခရံာ်မံၤန့ၣ် အဝဲကဟဲက့ၤ အဝဲကပာ်တ့ၢ်တၢ် ကအဲၣ်ထူပျံၤယွၤတဲလၢတၢ်နာ်, ကစၢ်ယွၤကမၤန့ၢ်ပှၤ, ကစၢ်ယွၤကမၤန့ၢ်ပှၤ မ့ၢ်လၢပထးခိၣ်န့ၣ်အိၣ်ဒီးအစိကမီၤန့ၣ် ပကစၢ်ယွၤကမၤန့ၢ်ပှၤတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ ပတဘၣ်လိၣ်မၤဘၣ်. ဒုၣ်ဒါမုၣ်ကီၤလံၢ်န့ၣ် ပတဘၣ်လိၣ်ဒုးတၢ်ဒီးအီၤဘၣ်. ပဒုးအီၤလၢတၢ်ထုကဖၣ် လၢတၢ်စံးထီၣ်ပတြၢၤ လၢတၢ်နာ်, ဘၣ်ယွၤပကစၢ်န့ၣ် ကမ့ၢ်ပှၤလၢအဒုးန့ၢ်တၢ်လၢပဂီၢ်လီၤနီၤ. ပတဘၣ်လိၣ်ဒုးဘၣ် ပတၢ်စိတၢ်ကမီၤတအိၣ်နီတမံၤဘၣ်ပှၤန့ၣ် ပကဲပှၤဟီၣ်ခိၣ်ဖိ ธรรมดา ယိယိလီၤန့ၣ် ကစၢ်ယွၤကဒုးန့ၢ်တၢ်လၢပဂီၢ်, ကစၢ်ယွၤဒုးန့ၢ်တၢ်လၢပဂီၢ်သ့ဒ်လဲၣ်. သ့လၢပတၢ်အိၣ်မူန့ၣ် ပလုၢ်ထီၣ်သးဆူကစၢ်ယွၤ, သ့လၢပတၢ်အိၣ်မူန့ၣ် ပအးလီၤသးလၢကစၢ်ယွၤ, သ့လၢပတၢ်အိၣ်မူန့ၣ် ပစံးထီၣ်ပတြၢၤကစၢ်ယွၤ, ပပာ်ဒိၣ်ကစၢ်ယွၤလၢနီၣ်ဂံၢ်တၢ. တၢ်စံးထီၣ်ပတြၢၤကစၢ်ယွၤန့ၣ် တၢန့ၣ် ယတဲနၤလၢတၢတခါန့ၣ် တၢ်သးဝံၣ်စံးထီၣ်ပတြၢၤကစၢ်ယွၤလၢသရိာ်ပူၤ, ပမ့ၢ်လဲၤသးဝံၣ်တၢ်လဲၤလၢသရိာ်န့ၣ် ပဘၣ်သ့ၣ်ညါတၢ်လီၢ်လီၢ်န့ၣ် ပဘၣ်ပာ်ကဲကစၢ်ယွၤ, တၢ်လီၢ်တလီၢ်အံၤန့ၣ် မ့ၢ်ဝဲကစၢ်ယွၤအတၢ်အိၣ်တၢ်ဆိးလီၤ. တုၤမ့ၢ်လၢတၢ်သးဝံၣ်စံးထီၣ်ပတြၢၤဟးထီၣ်ဘျီန့ၣ် ပဖိမ့ၢ်ဂ့ၤ ပလံၤမ့ၢ်ဂ့ၤ ပဘၣ်ထံးအီၤ ပဘၣ်ကွၢ်အီၤ, ပတဘၣ်မၢအပျဲၢ်အဟးလ့လီၤစံၣ်ဝံၣ်ဝီၤ, တၢ်လၢတၢ်စံၣ်ဝံၣ်ဝီၤတၢ်တဖၣ်န့ၣ် တမ့ၢ်တၢ်ပာ်ကဲကစၢ်ယွၤဘၣ်. နမ့ၢ်တပာ်ကဲကစၢ်ယွၤန့ၣ် တၢ်ကစၢ်ယွၤတပာ်ကဲနၤ, အဃိန့ၣ် ပဘၣ်ပာ်ကဲကစၢ်ယွၤ လၢပတၢ်အိၣ်မူပူၤမ့ၢ်ဂ့ၤ ပဘၣ်ပာ်ကဲကစၢ်ယွၤ, ဘၣ်ပာ်ကဲကစၢ်ယွၤ. ထီဘိန့ၣ် ယမ့ၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ် ယၤန့ၣ် ယတကွၢ်ဘၣ်, မ့ၢ်ပှၤကကွၢ်ယၤ ပှၤကနံၤဘၣ်ယၤ ယတန့ၣ်ဘၣ်. ယ connect ဒီးကစၢ်ယွၤထံဃီလီၤ, ယတဲဒၣ်ဒီးကစၢ်ယွၤန့ၣ် ယပာ်တ့ၢ်တၢ်ခဲလၢာ်လီၤ, ယပာ်လီၤယသးကစၢ်ယွၤ တနံၤညါယဟဲလၢနအိၣ်န့ၣ် ယအဲၣ်ဒိးထံၣ်နမဲာ်လီၤ. ပဘၣ်ဃုထံၣ်ကစၢ်ယွၤမဲာ်, ပဘၣ်ဃုသ့ၣ်ညါကစၢ်ယွၤလၢသူၣ်လၢသး, ယွၤလၢပဘါအီၤတဂၤအံၤ အဒိၣ်စိဒိၣ်ကမီၤဝဲဒိၣ်မး, ယွၤလၢပဘါအီၤတဂၤအံၤ မ့ၢ်ကစၢ်လၢတ့လီၤမူခိၣ်ဒီးဟီၣ်ခိၣ်တ့လီၤတၢ်ကိးမံၤဒဲးလၢဟီၣ်ခိၣ်ချၢ, နမ့ၢ်ဘါအီၤဒ်သိးတၢ်လိာ်ကွဲန့ၣ် နတထံၣ်ကစၢ်ယွၤဘၣ်. နမ့ၢ်ပာ်ကဲအီၤ နမ့ၢ်ပာ်လုၢ်ပာ်ပှ့ၤ နမ့ၢ်ဘါအီၤဒ်သိး နမ့ၢ်ဃုအီၤဒ်သိးကျိၣ်အိၣ်ထူအိၣ်လွဲအိၣ်စ့အိၣ်ဒီးသုကထံၣ်န့ၢ်အီၤလီၤ. အဃိသတးန့ၣ် ပလိၣ်ဘၣ်ကးတခိၣ် ပလိၣ်ဘၣ်တၢ်တမံၤမံၤန့ၣ် ပမၤဖးညါဒီနံၤကျၢၤန့ၣ် ပဟ့ၣ်တၢ်ဆၢကတီၢ်ဒီနံၤကျၢၤ, ပဘၣ်တဲပှၤတဲဆါပှၤမ့ၢ်ဂ့ၤ ပဆီၣ်လီၤပသးပလဲၤန့ၣ် ပမၤတၢ်ဒ်သိးပကဒိးန့ၢ်ဘၣ်တၢ်တမံၤမံၤန့ၣ် ပဘၣ်ဟ့ၣ်လီၤသး သပှၢ်ပှၢ်, ပလိၣ်ဘၣ်ဆ့ကၤတဘ့ၣ် ပလိၣ်ဘၣ်တၢ်တမံၤန့ၣ် ပဂုာ်ကျဲးစၢးမၤန့ၢ်အီၤ, ဒ်သိးပဂုာ်ကျဲးစၢးမၤန့ၢ်တၢ်လၢဟီၣ်ခိၣ်ဒ်န့ၣ်န့ၣ် ပဘၣ်ဂုာ်ကျဲးစၢးမၤန့ၢ်တၢ်လၢကစၢ်ယွၤကန့ၣ်, ပမ့ၢ်ဂုာ်ကျဲးစၢးမၤန့ၢ်တၢ်လၢကစၢ်ယွၤကန့ၣ်န့ၣ် ပကထံၣ်ကစၢ်ယွၤလီၤ. ပမ့ၢ်ဂုာ်ကျဲးစၢးမၤန့ၢ်တၢ်လၢကစၢ်ယွၤဒ်န့ၣ်န့ၣ် ကစၢ်ယွၤကအိၣ်ဒီးပှၤလီၤ. ကစၢ်ယွၤတဲဝဲဒၣ် လံာ်စီဆှံတဲဝဲဒၣ် ကစၢ်ယွၤန့ၣ် သူၣ်ခုသးခုသးမုာ်ဝဲဒၣ် ကစၢ်ယွၤန့ၣ် အသးခုဝဲဒၣ် အဘၣ်သူၣ်ဘၣ်သးဝဲစီၤပၤဒၤဝံးအတၢ်စံးထီၣ်ပတြၢၤကစၢ်ယွၤ, စီၤပၤဒၤဝံးန့ၣ် မ့ၢ်ဖးစီၤပၤဒၤဝံးအတၢ်စံးထီၣ်ပတြၢၤကစၢ်ယွၤန့ၣ် ပကထံၣ်န့ၢ်အီၤဒီဒူၣ်နီၤ, စီၤပၤဒၤဝံးန့ၣ် မ့ၢ်ပှၤတဂၤလၢသးဝံၣ်စံးထီၣ်ပတြၢၤကစၢ်ယွၤတဘိယူၢ်ဃီလီၤ. ဖဲန့ၣ်အခါန့ၣ် ဖဲစီၤမိၤၡ့အစိၤန့ၣ် အိၣ်ဝဲဖျါဖျါဒၤဝံးန့ၣ်အိၣ်တဖျၢၣ်လီၤ. တၢ်လုၢ်ဟံၣ်ယွၤ တၢ်လုၢ်ဟံၣ်ယၤအိၣ်တဖျၢၣ်လီၤ. တၢ်လုၢ်လီၢ်န့ၣ်အိၣ်တဖျၢၣ်လီၤ. ဖျါဖျါန့ၣ်အိၣ်တဖျၢၣ်လီၤ. မ့ၢ်တုၤလၢစီၤပၤဒၤဝံးအစိၤန့ၣ် ဖျါဖျါအိၣ်ခံဖျၢၣ် တဲဒၣ်ဖျါဖျါဒၤဝံး ဒီးဖျါဖျါမိၤၡ့, ဖျါဖျါအိၣ်ခံဖျၢၣ် မ့ၢ်ဖျါဖျါဒၤဝံးန့ၣ် ဖျါဖျါဒၤဝံးန့ၣ် ယကတဲလၢဖျါဖျါဒၤဝံးတဖျၢၣ်န့ၣ် ပှၤလုၢ်ထီၣ်တၢ် 24 နၣ်ရံၣ်လီၤ. အဘါထုကဖၣ်သးဝံၣ်စံးထီၣ်ပတြၢၤကစၢ်ယွၤ 24 နၣ်ရံၣ်လီၤ. 24 နၣ်ရံၣ်လီၤ. အဃိန့ၣ် ကစၢ်ယွၤန့ၣ်အဃုဝဲဒၣ်, ကစၢ်ယွၤန့ၣ်ဃုကွၢ်ဝဲဒၣ်လၢဟီၣ်ခိၣ်ဖိန့ၣ် ခဲကနံၣ်အံၤန့ၣ် ပှၤကညီလၢအဲၣ်ကစၢ်ယွၤဒ်သိးစီၤဒၤဝံးန့ၣ် မ့ၢ်အိၣ်ဒံးတဂၤဂၤ, မ့ၢ်အိၣ်ဒံးတဂၤဂၤ ပှၤကစၢ်ယွၤဃုကွၢ်ဝဲဒၣ်, ကစၢ်ယွၤဃုပှၤလၢအဲၣ်အီၤသ့ၣ်တဖၣ်န့ၣ် ကစၢ်ယွၤန့ၣ် မ့ၢ်ထံၣ်ပှၤကညီလၢအဲၣ်အီၤဒ်သိးစီၤပၤဒၤဝံးန့ၣ် ကစၢ်ယွၤကလဲၤအိၣ်သကိးတၢ်ဒီးဝဲလီၤ. တနံၤညါအံၤ ယကတဲဝဲဘၣ်ဃးတၢ်ဂ့ၢ်ခါအံၤ ဒီးယနာ်လၢ ပဒီပုၢ်ဝဲၢ်သ့ၣ်တဖၣ် ပကဆိကမိၣ် ဒီးပကကွၢ်ထံလီၤပသး, မ့ၢ်ပအဲၣ်ကစၢ်ယွၤ, မ့ၢ်ပဘါထီၣ်ယွၤလၢနီၢ်သူၣ်လၢသးတၢ်မ့ၢ်တၢ်တီလံဧါ, မ့ၢ်ပဟဲဃီၤလၢကစၢ်ယွၤအအိၣ် ဒီးပပာ်ကဲကစၢ်ယွၤမးဖီလံဧါ, အါလံဧါ, လၢပှဲၤလံဧါ, ဘၣ်ကစၢ်ယွၤသးလံဧါ, ပကဃုသ့ၣ်ညါကစၢ်ယွၤအတၢ်ဘၣ်သး, တၢ်န့ၣ်တၢ်သးဝံၣ်စံးထီၣ်ပတြၢၤကစၢ်ယွၤ, ခံန့ၣ် တၢ်လုၢ်ထီၣ်လၢပတၢ်အိၣ်မူမ့ၢ်ဧါ, ခံန့ၣ် လၢပတၢ်ဖံးတၢ်မၤ ကစၢ်ယွၤတ့လီၤပှၤလၢပကသးဝံၣ်စံးထီၣ်ပတြၢၤကစၢ်ယွၤ, အဃိသတးန့ၣ် တၢ်မၤလၢနမၤတခါန့ၣ် ကဲတၢ်သးဝံၣ်စံးထီၣ်ပတြၢၤကစၢ်ယွၤလီၤ. တမ့ၢ်ပသးဝံၣ်အီၤလၢပထးခိၣ်ဘၣ်, ပသးဝံၣ်အီၤလၢပတၢ်အိၣ်မူ, ကစၢ်ယွၤမ့ၢ်ဟ့ၣ်လီၤပမူပဒါလၢပမၤတၢ်န့ၣ် ပမၤမနုၤလဲၣ်, မၤလၢအဂ့ၤကတၢၢ်. နမ့ၢ်အိၣ်မူဒါ နကဲမဲာ်ဘၣ် နသ့ဃၢၤတၢ်လီၢ်, သ့ဃၢၤလၢအဂ့ၤကတၢၢ်ဆိကမိၣ်, နသ့ဃၢၤန့ၣ် ကစၢ်ယ့ၣ်ၡူးခရံာ်ကဟဲဆ့ၣ်နီၤဝဲဒၣ်, မ့ၢ်မၤတၢ်တမံၤမံၤန့ၣ် တ့ကိၢ်အတ့မံၤမံၤ, တ့လၢအဝံၣ်ကတၢၢ် မၤလၢအဂ့ၤကတၢၢ် မၤလၢတၢ်သူၣ်အိၣ်သးအိၣ်န့ၣ်, ဆိကမိၣ်လၢပှၤညီလၢနကတ့နီၣ်တဂၤန့ၣ် အကဲနကဒုးအီၣ်ကစၢ်ယ့ၣ်ၡူးခရံာ်, ဆိကမိၣ်ဒ်န့ၣ် မၤလၢတၢ်သူၣ်အိၣ်သးအိၣ်, တၢ်မၤကိးမံၤဒဲးလၢနမၤန့ၣ် မၤလၢတၢ်သူၣ်တီသးရၤ, မၤလၢတၢ်သူၣ်အိၣ်သးအိၣ်, เพราะว่า ကစၢ်ယွၤအိၣ်ဒီးနၤ, ကစၢ်ယွၤအိၣ်ဒီးပှၤ, ကစၢ်ယွၤထံၣ်ဝဲပမၤတၢ်သ့ၣ်တဖၣ်ခဲလၢာ်ခဲဆ့, ကစၢ်ယွၤတဲယၤဒ်အံၤ, သုမ့ၢ်မၤဘၣ်ပှၤဆံးကတၢၢ်လၢသုကျါဒီး မ့ၢ်သုမၤဘၣ်ယၤလီၤ. ပှၤကိးဂၤဒဲးန့ၣ် ယွၤအသးစီဆှံအိၣ်လၢအပူၤ, ပှၤကိးဂၤဒဲးန့ၣ် အလုၢ်အပှ့ၤအိၣ်ထဲသိးဒီးကစၢ်ယ့ၣ်ၡူးခရံာ်သးသမူ, ပှၤကိးဂၤဒဲးန့ၣ် ပှၤအိၣ်လၢပှၤကျဲကပၤ ပှၤဃ့အီၣ်တၢ်တဂၤမ့ၢ်ဂ့ၤ, တၢ်အိၣ်ဖှိၣ်သရၣ်မ့ၢ်ဂ့ၤန့ၣ် ကစၢ်ယွၤအဲၣ်ဝဲထဲသိးလီၤ. ဘၣ်မနုၤလဲၣ်ယတဲန့ၣ် လံာ်စီဆှံ ရိမ့ၤဆၢဒိၣ် 5 ဆၢဖိ 8 တဲ ဖဲပမ့ၢ်ပှၤတၢ်ဒဲးဘးဖိဖၢမုၢ်ဒီး ခရံာ်ဒိးသံသးလၢပဂီၢ်သတးဒီး ယွၤပာ်ဖျါထီၣ်တၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ပကဲပှၤတၢ်ဒဲးဘးဖိန့ၣ် ကစၢ်ယ့ၣ်ၡူးခရံာ်အဲၣ်ပှၤ, ကစၢ်ယ့ၣ်ၡူးခရံာ်တဟဲသံန့ၢ်လၢပှၤခရံာ်ဖိအဂီၢ်ဘၣ်, တဟဲသံန့ၢ်ပှၤခရံာ်ဖိတဒူၣ်ဒူၣ်အဂီၢ်တမ့ၢ်ဘၣ်. ကစၢ်ယ့ၣ်ၡူးခရံာ်ဟဲသံလၢပှၤတၢ်ဒဲးဘးဖိအဂီၢ်, ပှၤဟီၣ်ခိၣ်ချၢကိးဂၤဒဲးအဂီၢ်, ပှၤဟီၣ်ခိၣ်ဖိကိးဂၤဒဲးအဂီၢ်, ပှၤဟီၣ်ခိၣ်ဖိကိးဂၤဒဲးန့ၣ် အိၣ်ဒီးအလုၢ်အပှ့ၤထဲသိးဒီးကစၢ်ယ့ၣ်ၡူးခရံာ်သးသမူ. အဃိသတးန့ၣ် တဘျီလၢ်လၢ်လၢပမၤတၢ်တမံၤမံၤလၢကစၢ်ယွၤဟ့ၣ်လီၤပှၤပမူပဒါန့ၣ် မၤအီၤလၢအဂ့ၤကတၢၢ်, တၢ်မၤလၢအဂ့ၤကတၢၢ်, ဒီးအဲၣ်ဒိးတဲဒီးတၢ်တခါန့ၣ် ပှၤသးပှၢ်တဲဝဲဒၣ် တၢ်ညၣ်တဲာ်န့ၣ်ဘၣ်ခူ, ပှၤခရံာ်ဖိတဂ့ၤန့ၣ်ဘၣ်ကစၢ်ယ့ၣ်ၡူးခရံာ်လီၤတံၢ်. ပှၤခရံာ်ဖိတဂ့ၤန့ၣ်ဘၣ်ကစၢ်ယ့ၣ်ၡူးခရံာ်, ပှၤခရံာ်ဖိဒီးမၤသးဒ်အံၤ, ပှၤခရံာ်ဖိဒီးမၤသးဒ်န့ၣ်, အဝဲန့ၣ် နအဲၣ်ဒိးသ့ၣ်ညါဘၣ်ဃးတၢ်ဂ့ၢ်ခါန့ၣ် နက့ၤဖးလၢဘၣ်ဃးလၢ ကလၤတံ ဆၢဒိၣ် 5 ဆၢဖိ 17 တုၤလၢ 21 န့ၣ်, ကစၢ်ယွၤတဘၣ်သူၣ်ဘၣ်သးပှၤမနုၤလဲၣ်, တၢ်ဒဲးဘးန့ၣ် အကဲမ့ၢ်မနုၤလဲၣ်, ပတဘၣ်အိၣ်မူဒ်သိးပှၤအံၤတဃၣ်ဖိတၢ်အိၣ်မူဘၣ်. လံာ်ရိမ့ၤဆၢဒိၣ် 12 အဆၢဖိ 2 န့ၣ် တဲဝဲဒၣ်, ဟံးန့ၢ်ပနီၣ် ကူကၤထီၣ်တၢ်လၢအသီ, အိၣ်မူလၢအသီ, မၤတၢ်လၢအသီ, တုၤမ့ၢ်လၢပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်ဘျီဒ်န့ၣ် ပတၢ်အိၣ်မူန့ၣ် ကဘၣ်ဆီတလဲဒ်သိးကစၢ်ယ့ၣ်ၡူးခရံာ်. ကစၢ်ယွၤတ့လီၤပှၤ, ကစၢ်ယွၤပာ်လီၤပှၤ, ကစၢ်ယွၤဃုထၢပှၤန့ၣ် ကစၢ်ယွၤအ เป้าหมายสูงสุด, ကစၢ်ယွၤလိၣ်ဘၣ်လၢပကအိၣ်မူဒ်သိးကစၢ်ယ့ၣ်ၡူးခရံာ်. တနံၤဒီးတနံၤန့ၣ် ကွၢ်ထွဲလီၤက့ၤပသး, တနံၤဒီးတနံၤန့ၣ် ဆၢတဲာ်လီၤပတၢ်အိၣ်မူကွၢ်ပသးန့ၣ် ထိၣ်သတြီၤနသးဒီးကစၢ်ယ့ၣ်ၡူးခရံာ်, တဘၣ်လိၣ်ထိၣ်သတြီၤသးဒီးတၢ်အိၣ်ဖှိၣ်သရၣ်န့ၣ်, အစုအဘျီလၢပတၢ်အိၣ်မူလၢပူၤကွံာ်န့ၣ် ပထိၣ်သတြီၤသးဒီးပှၤညီ, ဟ့, တၢ်တဂၤန့ၣ်ကၢ်န့ၣ်, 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 တဘၣ်ဘၣ်, ကစၢ်ယွၤတဘၣ်သးဘၣ်. ကစၢ်ယွၤဘၣ်သးဝဲဒၣ်လၢပကထိၣ်သတြီၤသးဒီးကစၢ်ယ့ၣ်ၡူးခရံာ်. တနံၤဒီးတနံၤန့ၣ် မ့ၢ်ယလီၤဂာ်ဒီးကစၢ်ယ့ၣ်ၡူးခရံာ်ထဲလဲၣ်. တနံၤဒီးတနံၤန့ၣ် မ့ၢ်ယအဲၣ်ကစၢ်ယွၤထဲလဲၣ်. တနံၤဒီးတနံၤန့ၣ် ယနၢ်ဟူကစၢ်ယ့ၣ်ၡူးခရံာ်ပှဲၤဘျီလဲၣ်. ကအဲၣ်န့ၢ်ကစၢ်ယွၤမ့ၢ်န့ၢ်, တုၤမ့ၢ်လၢနဟံးတၢ်ဆၢကတီၢ်ဒီးကစၢ်ယွၤတနံၤဒီးတနံၤဒီးပှၤခရံာ်ဖိန့ၣ် တၢ်လၢပှၤကညီကစၢ်ယွၤတ့လီၤန့ၣ်, ကစၢ်ယွၤလိၣ်ဘၣ်ဝဲ ကစၢ်ယ့ၣ်ၡူးခရံာ်န့ၣ် ဟဲတူၢ်သံသးလၢသ့ၣ်ဖျၢၣ်တူၢ်စုညါလိၤန့ၣ် ဟဲဟံးန့ၢ်က့ၤပှၤ, ဟဲဂုာ်န့ၢ်ဆူၣ်န့ၢ်က့ၤပှၤလၢဒါဒုၣ်ဒါစုပူၤ, ဟဲဂုာ်န့ၢ်ဆူၣ်န့ၢ်က့ၤပှၤဖဲ နီၢ်အံၣ်အုးစီၤအၤဒၣ်လီၤဃံၤခါန့ၣ် ဖဲမိၢ်နီၢ်အံၣ်အုးစီၤအၤဒၣ် အဝဲ สูญเสียกุญแจแห่งความรอด สูญเสีย ဝဲတၢ်တလိၣ်န့ၣ်ခါန့ၣ် ကစၢ်ယွၤန့ၣ်ဆှၢလီၤဝဲ ယ့ၣ်ၡူးခရံာ် ဖိခွါယ့ၣ်ၡူးခရံာ်အိၣ်ထဲတဂၤ လၢကဟဲတူၢ်သံသးလၢပဂီၢ်. အဃိသတးန့ၣ် ပဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢပကဟဲက့ၤရ့လိာ်က့ၤသးဒီးကစၢ်ယွၤ. ပှၤခရံာ်ဖိစံးတၢ်န့ၣ် မ့ၢ်ဝဲတၢ်ရ့လိာ်မုာ်လိာ်သးဒီးကစၢ်ယွၤ လၢနီၢ်အံၣ်အုးစီၤအၤဒၣ်လၢ 1 မိၤၡ့ပူၤန့ၣ် ကစၢ်ယွၤအိၣ်ဒီးနီၢ်အံၣ်အုးစီၤအၤဒၣ်ဟးသကိးကိးနံၤဒဲး တဲဝဲဒၣ်တဲသကိးတၢ် သူၣ်ခုသးခု, ယဆိကမိၣ်ဒ်စီၤအၤဒၣ်ဒီးကမံနၢကစၢ်ယ့ၣ်ၡူးခရံာ် ခီၣ်ညါခိၣ်တဘျီဘျီ ကဖီအုကစၢ်ယွၤတဘျီဘျီ, ကစၢ်ယွၤန့ၣ် လိၣ်ဘၣ်ဝဲတၢ်တခါန့ၣ်နီၤ. พระเจ้าเป็นพระเจ้าแห่งความสัมพันธ์ ကစၢ်ယွၤန့ၣ် မ့ၢ်ဝဲကစၢ်ယွၤလၢအဲၣ်ဒိးလိၣ်ဘၣ်ဝဲ တၢ်ရ့လိာ်မုာ်လိာ်သးသ့ၣ်တဖၣ်ကဟဲက့ၤကဒါက့ၤ. နဃိန့ၣ် တနံၤဒီးတနံၤန့ၣ် 24 နၣ်ရံၣ်န့ၣ် ကစၢ်ယွၤအိၣ်ဒီးနၤ, ကစၢ်ယွၤကွၢ်ထွဲနၤ. တနံၤန့ၣ် ထဲ 1 နၣ်ရံၣ် ထဲ 15 မံးနံး မံးနံး 20 န့ၣ် နဟ့ၣ်ကစၢ်ယွၤတကဲယၤ နမ့ၢ်ဃုအီၤဒ်သိးကျိၣ်အီၤထူအီၤလွဲၢ်အီၤ နကထံၣ်န့ၢ်အီၤ. တနံၤန့ၣ် နမၤတၢ် 12 နၣ်ရံၣ်, နမံဒီး 12 နၣ်ရံၣ်, 24 နၣ်ရံၣ်, နအီၣ်မ့ၤ နအီထံ နမၤတၢ်ဂုၤတၢ်ဂၤလဲၤလဲၤ, တနံၤဒီးတနၣ်ရံၣ်န့ၣ် နဟ့ၣ်ကစၢ်ယွၤတကဲဘၣ်. နမ့ၢ်ဟ့ၣ်ကစၢ်ယွၤတနံၤန့ၣ် သူၣ်ထီၣ်တၢ်ရ့လိာ်မုာ်သးတနံၤစဲး နံၤစဲး နံၤစဲး နံၤစဲး, ယကတဲတၢ်ဒိညိညိလီၤ. တၢ်ပာ်ပိာ်မုၣ်တဂၤ ပာ်ပိာ်ခွါတဂၤန့ၣ် ကအဲၣ်အီၤ. တၢ်ခံသၢန့ၣ် အိ ယအဲၣ်နၤလီၤ. တၢ်ခံသၢန့ၣ် ထံၣ်လိာ်သးဖျီသး မ့ၢ်ဘၣ်, ကဘၣ်သူၣ်ထီၣ်ဘျီစဲး ဘျီစဲး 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 တုၤလၢကဖျီသးတစုလီၤ. အဃိသတးန့ၣ် ကစၢ်ယွၤနာ်က့န့ၣ် ပကဘၣ်သူၣ်ထီၣ်တၢ်ရ့လိာ်မုာ်သး ကစၢ်ယွၤတဘျီစဲး တနံၤစဲး နံၤစဲး နံၤစဲး တနံၤဒီးအါထီၣ် အါထီၣ် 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 တုၤလၢပသ့ၣ်ညါကစၢ်ယွၤ. လံာ်စီဆှံဝဲဒၣ် ပှၤလၢသုးဘူးဃီၤသးဆူကစၢ်ယွၤအအိၣ်န့ၣ် ယွၤကသုးဘူးဃီၤသးဆူအအိၣ်လီၤ. ပမ့ၢ်သုးဘူးဃီၤသးဆူကစၢ်ယွၤအအိၣ်န့ၣ် ယွၤကသုးဘူးသးဆူလီၤ. ပအိၣ်ဘူးဒီးမတၤတဂၤလီၤ. ပအိၣ်ဘူးဒီးပှၤတဲအီၣ်ပှၤဂ့ၢ်န့ၣ် ပတဲအီၣ်ပှၤဂ့ၢ်လီၤ. ပအိၣ်ဘူးဒီးပရ့ပသကိးလၢ အီကသံၣ်အီကပၤန့ၣ် ပအီကသံၣ်အီကပၤလီၤ. ပရ့သကိးလၢအမၤမနုၤလဲၣ်န့ၣ် ပမၤတၢ်ဝဲန့ၣ်လီၤ. အဃိန့ၣ် ပမ့ၢ်အိၣ်ဘူးဒီးကစၢ်ယွၤန့ၣ် ပကလီၤဂာ်ဒီးကစၢ်ယွၤလီၤ. တဂီၤညါအံၤန့ၣ် ပကဟဲသုးဘူးဃီၤသးဒီးကစၢ်ယွၤ, ပကသးဝံၣ်စံးထီၣ်ပတြၢၤကစၢ်ယွၤ, တုၤမ့ၢ်လၢပအိၣ်ဘူးဒီးကစၢ်ယွၤန့ၣ် ပတၢ်အိၣ်မူလၢ်လၢ်သကဲးပဝးန့ၣ် အဆီတလဲလီၤ. ကစၢ်ယွၤတ့လီၤပှၤလၢပကစံးထီၣ်ပတြၢၤန့ၣ် တၢ်တခါန့ၣ် အလၢာ်ထီၣ်ပှဲၤထီၣ်တဝးလံ. အဃိန့ၣ် ပသ့ၣ်ညါလံ တၢ်တခါလၢကစၢ်ယွၤဘၣ်သးဝဲ တၢ်တခါပဘၣ်မၤဒ်လဲၣ်. အဃိန့ၣ် တုၤလၢပသ့ၣ်ညါလၢပအိၣ်ဘူးဒီးပှၤတဂၤန့ၣ် ပလီၤဂာ်ဒီးကစၢ်ယ့ၣ်ၡူးခရံာ် ပလီၤဂာ်ကစၢ်ယွၤအဃိသတးန့ၣ် ပတၢ်အိၣ်မူန့ၣ်ကဆီတလဲလီၤ. ကဆီတလဲကွ့ၢ်ကွ့ၢ်လီၤ. ခံခါ တၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢပထးခိၣ် လၢပဒဲတုၤ စံးထီၣ်ပတြၢၤကစၢ်ယွၤလၢပတၢ်အိၣ်မူ လုၢ်လၢ်သကဲးပဝး အိၣ်မူလၢတၢ်ဘၣ်ကစၢ်ယွၤသး မ့မ့ၢ်ပှၤခရံာ်ဖိဒီးကဘၣ်မ့ၢ်ပှၤခရံာ်ဖိလံာ်မဲာ်ဖျၢၣ်ဖျၢၣ်ဖျၢၣ်လၢအရှဲရှဲ, တဘၣ်မ့ၢ်ပှၤခရံာ်ဖိဒီးတမ့ၢ်လၢပှၤခရံာ်ဖိဝဲတဂ့ၤ. မ့မ့ၢ်လၢပမ့ၢ်ကွဲးပှၤခရံာ်ဖိဒီး အကဲလၢပှၤခရံာ်သူ လၢပှၤသူခိၣ်ဖိန့ၣ် တဘၣ်ဘၣ်. အဃိသတးန့ၣ် ပကမၤလီၤတံၢ်က့ၤ, ပကမၤလီၤတံၢ်က့ၤပတၢ်စူၢ်တၢ်နာ် ဒီးပကမၤလီၤတံၢ်က့ၤပတၢ်စံးထီၣ်ပတြၢၤကစၢ်ယွၤလၢတဂီၤညါအံၤ, ပလၢအပူၤကွံာ်န့ၣ် ပူၤကွံာ်ဒၣ်ဝဲ, တၢ်လီၢ်လံၤတဖၣ်ပူၤကွံာ်ဝဲ ကွၢ်ကွၢ်တၢ်ခဲလၢာ်ကဲလၢအသီလံ. ပမ့ၢ်လၢပမ့ၢ်ပှၤလၢအသီအဃိသတးန့ၣ် ပဘၣ်အိၣ်မူက့ၤလၢသီ ပဘၣ်မၤက့ၤလၢသီ. စးထီၣ်ခဲအံၤဆူညါ သုကိးဂၤဒဲး ပှၤလၢမ့ၢ်နၢ်ဟူယတၢ်ကတိၤတဂီၤညါအံၤန့ၣ် ပာ်တ့ၢ်ကွံာ်ပနီၣ်လီၢ်လံၤ ဟံးထီၣ်က့ၤလၢသီ မၤလၢသီ အီၣ်လၢသီ, ကစၢ်ယွၤဧၢ တနံၤညါအံၤ ယတအဲၣ်ဒိးမၤလၢတၢ်ဝဲန့ၣ်ဘၣ်. ကစၢ်ယွၤဧၢ, ယမၤကမၣ်ဘၣ်နၤအါလံ. လၢအပူၤကွံာ်န့ၣ် ယသးဝံၣ်ယဒဲတုၤဒ်သိးတၢ် ဒ်သိးယမူယဒါအသိးလီၤ. လဲၤသးဝံၣ်လဲၤဘါယွၤခံဖျၢၣ်သၢဖျၢၣ်ဘျီန့ၣ် ကနၣ်တၢ်စံၣ်တဲၤတဲလီၤဒီး မ့ၢ်တဝၢ်နၢ်ပူၤအခံလီၤက့လီၤ. သးဝံၣ်စံးထီၣ်ပတြၢၤကစၢ်ယွၤခါန့ၣ် ထးခိၣ်န့ၣ်သးဝံၣ်ဟဲစံးပတြၢၤယွၤ, သးခီန့ၣ် နဆိကမိၣ်တၢ်လၢအဂုၤအဂၤ, အဝဲန့ၣ်တဘၣ်ဘၣ်နီၤ. ကစၢ်ယွၤလိၣ်ဘၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီ, တုၤလၢပသးဝံၣ်စံးထီၣ်ပတြၢၤကစၢ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီန့ၣ် ကစၢ်ယွၤကဟဲအိၣ်ဆူၣ်လၢပကျါ, ဒ်သိးယတဲနၤန့ၣ် ကစၢ်ယွၤကဟဲအိၣ်ဆူၣ်လၢပကျါ, ကစၢ်ယွၤမ့ၢ်ဟဲအိၣ်ဆူၣ်လၢပကျါန့ၣ် ကစၢ်ယွၤကဒုးန့ၢ်တၢ်လၢပဂီၢ်, တုၤလၢကစၢ်ယွၤမ့ၢ်ဟဲဒုးန့ၢ်တၢ်လၢပဂီၢ်န့ၣ် တၢ်မၤနၢၤအိၣ်လၢပအိၣ်လီၤ. တၢ်မၤနၢၤအိၣ်လၢပအိၣ်လီၤ. အဃိသတးန့ၣ် တၢ်လၢယတဲတဂီၤညါအံၤန့ၣ် ကစၢ်ယွၤထီၣ်ဘၣ်ယသး, ကစၢ်ယွၤထိၣ်ဟူးထိၣ်ဂဲၤယၤ ယကတဲအီၤတကဲလီၤ, ယတဲအါအါဘၣ်. မ့ၢ်တဲအါန့ၣ် ပကနၣ်ဘျီဒုန့ၣ် တဘျီတခီၣ်န့ၣ် ပတဲအါန့ၣ် ပဖီၣ်န့ၢ်အီၤတန့ၢ်ဘၣ်. ယကတဲတဘျီတကဲဘျီတကဲလီၤနီၤ. မ်ကစၢ်ယွၤဆိၣ်ဂ့ၤပမိၢ်ပပၢ်, မ်ကစၢ်ယွၤဆိၣ်ဂ့ၤပုၢ်ဝဲၢ်, မ်ကစၢ်ယွၤဆိၣ်ဂ့ၤပှၤကိးဂၤဒဲးလၢကွၢ်တၢ်သ့ၣ်တဖၣ်ကိးဂၤဒဲး, တနံၤညါအံၤ ယကဘါထုကဖၣ်တၢ်လၢနသုဂီၢ်. ဟါလ့လူယၤ ပၢ်, ယစံးဘျုးနၤဒိၣ်မးလီၤ. နမ့ၢ်ကစၢ်လၢအဲၣ်ပှၤ, နမ့ၢ်ကစၢ်လၢသိၣ်လိပှၤတၢ်ကိးမံၤဒဲး, နမ့ၢ်ကစၢ်လၢတ့လီၤပှၤ, တ့လီၤတၢ်ကိးမံၤဒဲးလၢပတၢ်အိၣ်မူလၢအဒိၣ်ကတၢၢ် တၢ်လၢနစုတၢ်ဘၣ်တ့ခဲလၢာ်န့ၣ် ပှၤကညီန့ၣ်မ့ၢ်ဝဲ တၢ်နစုတၢ်ဘၣ်တ့လၢအလုၢ်အိၣ်ပှ့ၤအိၣ် လၢအလုၢ်ဒိၣ်ပှ့ၤဒိၣ် ဒိၣ်ကတၢၢ်လၢနတၢ်အိၣ်မူပူၤလီၤ. ဒိၣ်ကတၢၢ်လၢနတၢ်တ့နစုတၢ်ဘၣ်တ့ခဲလၢာ်လီၤ. ပၢ်ဧၢ, ယစံးဘျုးနၤလီၤ လၢအပူၤကွံာ်ဒီးပမၤကမၣ်ဘၣ်နၤအါမး, ပသးဝံၣ်စံးထီၣ်ပတြၢၤကစၢ်ယွၤဒ်သိးဒီးလုၢ်လၢ်အသိး, တၢ်လၢတၢ်လုၢ်တၢ်လၢ်န့ၣ် ဟဲလၢမုၣ်ကီၤလံၢ်လီၤ ပၢ်ဧၢ, ထီဘိန့ၣ် ပတသ့ၣ်ညါဘၣ်, မ့ၢ်လၢပတသ့ၣ်ညါဘၣ်အဃိသတးဒီး ပမၤကမၣ်ဘၣ်နၤလီၤ. မ့ၢ်လၢနပှၤဂီၢ်မုၢ်တသ့ၣ်ညါဘၣ်ဒီးမၤကမၣ်ဘၣ်နၤလီၤ ပၢ်ဧၢ. တဂီၤညါအံၤ ပဟဲဒီးပတဲလီၤကျဲၤလီၤပတၢ်သရူးတၢ်ကမၣ်, ပၢ်ဧၢ, ပဟဲလီၤပကတဲလီၤပတၢ်ဂံၢ်စၢ်ဘါစၢ်, တဘျီတခီၣ်နဟ့ၣ်ပှၤမူဒါလၢပကမၤတၢ်တမံၤလၢ်လၢ်ဒီး ပမၤအီၤလၢကကၢၢ်ကျူကျူ ပမၤဝံၤတၢ်မ့ၤ, ပတမၤဒ်သိးလၢပအဲၣ်နၤအဃိသတးဘၣ် ပၢ်ဧၢ. ဒီးဆၢကတီၢ်နၣ်ရံၣ်ဝဲအံၤ နဖိမုၣ်ဖိခွါသ့ၣ်တဖၣ်ကိးဂၤဒဲး လၢနၢ်ဟူနကလုၢ်ကထါတဂီၤညါအံၤ, အတၢ်ပာ်သူၣ်ပာ်သးမ့ၢ်တဘၣ်ဘၣ်ဒီး လၢကစၢ်ယ့ၣ်ၡူးခရံာ်မံၤန့ၣ် မ်နကမၤစၢၤအီၤ, လၢကစၢ်ယ့ၣ်ၡူးခရံာ်မံၤန့ၣ် ယွၤသးစီဆှံမ့ၣ်အူကလူလီၤဒီးကအီၣ်ဂီၤကွံာ်သူၣ်အၢသးသီသူၣ်ခံးသးခံး, သးလၢအမၤတံာ်တာ်အီၤသ့ၣ်တဖၣ်ခဲလၢာ်လၢကစၢ်ယ့ၣ်ၡူးခရံာ်န့ၣ် ပကတိၤထီဒါဝဲသးကလၤအၢလၢမၤတံာ်တာ်နဖိမုၣ်ဖိခွါ, ပဂုာ်န့ၢ်ဆူၣ်န့ၢ်က့ၤအီၤလၢမုၣ်ကီၤလံၢ်အအိၣ် ဒီးပဂုာ်န့ၢ်ဆူၣ် ပကတိၤဂုာ်န့ၢ်ဆူၣ် တၢ်မူကမူထီၣ်လၢအပူၤ အဝဲသ့ၣ်တဖၣ်ကပလၢၢ်ဘၣ်နၤ ကသ့ၣ်ညါနၤ, တုၤမ့ၢ်အဝဲသ့ၣ်တဖၣ်ပလၢၢ်ဘၣ်နၤဒီး အဝဲသ့ၣ်တဖၣ်ကအဲၣ်နၤဒ်သိးနအဲၣ်အီၤ, အဲၣ်ပှၤလၢနဃၢၤဒ်နအဲၣ်လီၤနသး အဲၣ်ယွၤနကစၢ်လၢသူၣ်ကံၢ်သးလဲန့ၣ် ကလၢထီၣ်ပှဲၤထီၣ်လၢပတၢ်အိၣ်မူပူၤန့ၣ်တက့ၢ်. ပၢ်ဧၢ, မ့ၢ်ဆၢဒိၣ်ကတၢၢ်လၢပတၢ်အိၣ်မူလၢနတ့လီၤပှၤန့ၣ် နအဲၣ်ဒိးလၢပကမၤနတၢ်မၤ, နအဲၣ်ဒိးလၢပကအိၣ်မူလီၤဂာ်ဒီးကစၢ်ယ့ၣ်ၡူးခရံာ်, ဖိခွါယ့ၣ်ၡူးခရံာ်သးဘိဟဲတူၢ်သံသးလၢသ့ၣ်ဖျၢၣ်တူၢ်ဆူညါလိၤဒီး ဖဲဟဲအိၣ်လၢဟီၣ်ခိၣ်ဂီၤဖၢမုၢ်ခါန့ၣ် ကစၢ်ယ့ၣ်ၡူးခရံာ်အိၣ်မူကဲဒိၣ်ဂ့ၤတဲာ်ဘၣ်လၢပလုၢ်လၢ်သကဲးပဝး, တဘျီတခီၣ်န့ၣ် ပတဖးလံာ်စီဆှံဘၣ်, ပတသ့ၣ်ညါဒၣ်ဘၣ်, အဃိသတးဒီးပမၤကမၣ်ဘၣ်နၤအါမး, ပဟးတဲအီၣ်ပှၤဂ့ၢ်ပှၤကျိၤ ပဟးမၤတၢ်လၢပလိၤဖဲသးမၤဖဲသး ပကိးလီၤသးလၢပှၤခရံာ်ဖိ ဘၣ်ဆၣ်န့ၣ်က့ၤပအီသံး, ပကိးလီၤသးလၢပှၤခရံာ်ဖိ, ပဟးတဲအီၣ်ပှၤဂ့ၢ်အါန့ၢ်မ့ၢ်ပှၤခရံာ်ဖိဒံးဘၣ်, ပကိးလီၤသးလၢပှၤခရံာ်ဖိ, ပမၤကမၣ်နၤ, နမံၤဘၣ်တၢ်ဒုးဒွဲၣ်စံးအၢလၢပတၢ်အိၣ်မူအါဒိၣ်မး ပၢ်ဧၢ, ပဃ့ကညးနၤလီၤတနံၤညါအံၤ, ပဃ့ကညးနၤ, ပဃ့လၢနကပျၢ်န့ၢ်တၢ်ရူးတၢ်ကမၣ်, ပဃ့တၢ်အိၣ်ဃူအိၣ်ဖိးလၢတဂီၤညါအံၤ, ပလိၣ်ဘၣ်ဒီးကဒီးနၤတဘျီ, ပလိၣ်ဘၣ်ကဒီးနၤတဘျီလၢအါန့ၢ်မ့ၢ်အလီၢ် ဒိၣ်န့ၢ်မ့ၢ်အလီၢ်, ပလိၣ်ဘၣ်လၢကပလၢၢ်ဘၣ်နတၢ်အဲၣ်, ပလိၣ်ဘၣ်လၢပကသ့ၣ်ညါနၤအါထီၣ်, ဒီးနကလုၢ်ကထါတဲပှၤ မ့မ့ၢ်ဃုဆိယွၤဘီမုၢ် ဂီၤဂီၤဒီးပကဂဲၤဆၢထၢၣ်ဒီးပကဃုဆိယွၤ, ပှၤလၢပကတဲတၢ်ဒီးအီၤဆိကတၢၢ်န့ၣ် ကမ့ၢ်ဝဲနၤ, တမ့ၢ်လၢပဝၤလၢမံလၢပကပၤဘၣ်, ဂီၤလၢဂ့ၤ, ပၢ်ဧၢ, ဂီၤလၢအဂ့ၤ ကစၢ်ယ့ၣ်ၡူးခရံာ်သးဘိ ဂီၤလၢအဂ့ၤ, မ့ၢ်လၢနဃိဒီး ကိးနံၤဒဲးဒီး ပကဆိကမိၣ်နတၢ်ဂ့ၤ, ကိးမုၢ်နံၤဒဲးဒီး ပကထၢဖှိၣ်နကလုၢ်ကထါလၢပသးကံၢ်ပူၤ ဒ်သိးပသုမၤကမၣ်နၤတဂ့ၤန့ၣ် မၤစၢၤပှၤတက့ၢ်. ပၢ်ဧၢ, ထဲပယဂံၢ်ယဘါပလဲၤတသ့ဘၣ်, ထဲပဂံၢ်ပဘါပမၤနၢၤတၢ်ဒဲးဘးတသ့ဘၣ်, ထဲပဂံၢ်ပဘါဒၣ်ဝဲပမၤနၢၤတၢ်လ့ပစီ မုၣ်ကီၤလံၢ်တၢ်လ့ပစီတသ့ဘၣ်, ပထူၣ်ဖျဲးထီၣ်လၢ ပထူၣ်ဖျဲးထီၣ်လၢ ပပူၤဖျဲးထီၣ်လၢ တၢ်သံသ့ၣ်တဖၣ်န့ၣ် မ့ၢ်လၢကစၢ်ယ့ၣ်ၡူးခရံာ်အဃိ, တမ့ၢ်လၢပတၢ်ဂ့ၤ, မ့ၢ်လၢပဂုာ်ကျဲးစၢးမၤတၢ်ဂ့ၤတမ့ၢ်ဘၣ်, မ့ၢ်လၢကစၢ်ယ့ၣ်ၡူးခရံာ်သွံၣ်စီဆှံအဃိသတးဒီး ပထူၣ်ဖျဲးထီၣ်လၢရၤအတၢ်ဒဲးဘး တၢ်တူၢ်ဘၣ်ခီၣ်ဘၣ် မုၣ်ကီၤလံၢ်တၢ်အၢတၢ်သီသ့ၣ်တဖၣ်, တၢ်လၢတၢ်ထူၣ်ဖျဲးန့ၣ် တမ့ၢ်ထဲကစၢ်ယွၤအဲၣ်ဒိးထူၣ်ဖျဲးဝဲလၢ ပသံလၢရၤပူၤတမ့ၢ်ဘၣ်, ကစၢ်ယွၤအဲၣ်ဒိးထူၣ်ဖျဲးဝဲလၢ တၢ်ကမၣ်မုၣ်ကမၣ်ခွါ, တၢ်အ့ၣ်လိာ်ကျ့လိာ်သး, တၢ်တဲအီၤပှၤဂ့ၢ်ပှၤကျိၤ, ကစၢ်ယွၤအဲၣ်ဒိးလၢပထူၣ်ဖျဲးလၢ တၢ်သူၣ်တမုာ်သးမုာ်ဘၣ်မ့ၢ်ဂ့ၤ, တၢ်သူၣ်ဘၣ်ဒိသးဘၣ်ဒိခဲလၢာ်ခဲဆ့, ကစၢ်ယ့ၣ်ၡူးခရံာ်ဟံးန့ၢ်ပှၤလၢကသ့ၣ်ဖျၢၣ်ထူၣ်စုညါလီၤလၢာ်လံ ပၢ်ဧၢ. တဘျီလၢ်လၢ်ဒီး ပတသ့ၣ်ညါဘၣ်, အဃိသတးဒီးပမၤကမၣ်ဘၣ်ဒီး ပတသ့ၣ်ညါဘၣ်ဒီး ပဝံလဲၤလၢထူၣ်စုညါ, ပဝံလဲၤလၢ ပသူၣ်ဘၣ်ဖှီၣ်လဲၤလၢ ပသးဘၣ်ဖှီၣ်လဲၤလၢ, ဘၣ်ဆၣ်သနာ်က့န့ၣ် ပတကွၢ်ထံဆိကမိၣ်ဒီး မ့ၢ်လၢပတသ့ၣ်ညါအဃိသတးဒီး ပမၤကမၣ်, မ့ၢ်လၢပတသ့ၣ်ညါနၤလီၤတံၢ်လီၤဆဲးအဃိသတးဒီး ပဘၣ်ဝဲမုၣ်ကီၤလံၢ်အတၢ်လ့ၣ်ကိးနံၤဒဲးလီၤ. ပၢ်ဧၢ, ဆၢကတီၢ်နၣ်ရံၣ် ယဃ့ကညးနၤ, ယကွဲမုာ်ဝဲယွၤသးစီဆှံမ့ၣ်အူလၢကလူလီၤ, ဒီးလၢသးစီဆှံမ့ၣ်အူကလူလီၤ ကထီၣ်ဘၣ်နယွၤပှၤဂီၢ်မုၢ် အမဲာ်ချံ, ကထီၣ်ဘၣ်ဝဲထးခိၣ်, ကထီၣ်ဘၣ်ဝဲနါ, လၢကစၢ်ယ့ၣ်ၡူးခရံာ်မ့ၢ်န့ၣ် ယွၤသးစီဆှံကထီၣ်ဘၣ်အီၤဒီးအမဲာ်တြဲၤကအိးထီၣ်သး, လၢကစၢ်ယ့ၣ်ၡူးခရံာ် မုၣ်ကီၤလံၢ်ယမၢလီၤနၤလၢကစၢ်ယ့ၣ်ၡူးခရံာ်မ့ၢ်န့ၣ် နဘၣ်ဟးထီၣ်ဝဲလၢတကီၢ်ခါအံၤဒီးပတဟ့ၣ်ခွဲး, လၢနကမၤတံာ်တာ်ယွၤဖိမုၣ်ဖိခွါ, ယွၤအက့ၢ်အဂီၤ, နကမၤတံာ်တာ်ယွၤအတၢ်လုၢ်ဟံၣ်ဘၣ်လၢကစၢ်ယ့ၣ်ၡူးခရံာ်, ပကတိၤဒီးပဂုာ်န့ၢ်ဆူၣ်န့ၢ်က့ၤ ပပုၢ်ဝဲၢ်ကိးဂၤဒဲး လၢကစၢ်ယ့ၣ်ၡူးခရံာ်မံၤသွံၣ်စီဆှံ, ပၢ်ဧၢ ပစံးဘျုးနၤလီၤ. ပစံးဘျုးနၤန့ၣ် ပဟ့ၣ်လၤဟ့ၣ်ကပီၤနၤ, စးထီၣ်ခဲအံၤဆူညါ ဒီးပကမ့ၢ်က့ၤပှၤလၢအဲၣ်နၤ, စးထီၣ်ခဲအံၤဆူညါ ပကမ့ၢ်ပှၤလၢ ဂုာ်လဲၤဆူနမဲာ်ညါ, စးထီၣ်ခဲအံၤဆူညါ ပကမ့ၢ်ပှၤလၢဂုာ်လဲၤဆူ နတၢ်ဘၣ်သူၣ်ဘၣ်သး, စးထီၣ်ခဲအံၤဆူညါ ပကမ့ၢ်နဖိမုၣ်ဖိခွါလၢအိၣ်မူလၢတၢ်ဘၣ်နသးန့ၣ် မၤစၢၤလၢပှၤန့ၣ်တက့ၢ်. ပစံးဘျုးနၤလီၤ. ပဟ့ၣ်လၤဟ့ၣ်ကပီၤနၤ, ပအးလီၤတၢ်ခဲလၢာ်လၢနစုပူၤလီၤ. ပအးလီၤပသးသမူ, ပအးလီၤပဖိပဝၤ, ပအးလီၤတၢ်ခဲလၢာ်လၢနဟ့ၣ်လီၤပှၤ, တၢ်ခဲလၢာ်လၢအိၣ်ဒီးပှၤကျိၣ်စ့, တၢ်ကိးမံၤဒဲးလၢအိၣ်လီၤပှၤ, တမ့ၢ်ပတၢ်ဘၣ်, မ့ၢ်နတၢ်လီၤ. ပစံးဘျုးနၤလၢ နနာ်န့ၢ်အီၤပှၤ, ပစံးဘျုးနၤလၢ နပာ်လီၤပှၤလၢပကကွၢ်ထွဲ, နနာ်န့ၢ်အီၤပှၤလၢပကကွၢ်ထွဲပဖိပဝၤ, ပကွၢ်ထွဲပဖိပလံၤသ့ၣ်တဖၣ်, ပစံးဘျုးနၤလီၤပၢ်ဧၢ, ပစံးဘျုးနၤလီၤ. ပဟ့ၣ်လၤဟ့ၣ်ကပီၤနၤလီၤ, စံးဘျုးနၤလီၤ. Hallelujah, praise the Lord, hallelujah, စံးဘျုးနၤလီၤ. ဟ့ၣ်လၤဟ့ၣ်ကပီၤနၤ, အးလီၤတၢ်ခဲလၢာ်လၢနစုပူၤလီၤ. ဃ့ကညးနၤ ဃ့လၢခရံာ်ပၢ်သးယွၤလၢမူခိၣ်ဧၢ, အၤမ့ၣ်, hallelujah, praise the Lord.